အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ယတၢ်လီၢ်ကိးပူၤဒဲးနီၤ, ထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤ တဟါညါအံၤ လၢအမ့ၢ်ဝဲဒၣ်လါ December 23သီ 2022 တၢ်ကစီၣ်ခိၣ်တီလၢယကွဲးလီၤပာ်ဝဲဒၣ်ဖဲန့ၣ် ယဂၤထံၣ်လၢပကဟဲ update လိာ်သးလၢတနံၤညါအံၤန့ၣ်လီၤ. မ့ၢ်ချုးမ့ၢ်ဒၣ်ကျါဒီး ဟဲဝဲနုာ်လီၤကွၢ် ယဟဲဝဲနုာ်လီၤတၢ်ကစီၣ်နီၤကး ဒီးယတန့ၢ်ကတီၤဘၣ်ဝဲဒၣ်တၢ်ဂီၤမူဘၣ်နီၤ ယကျီဝဲဒၣ်တၢ်ဂီၤမူတချုးလၢၤဘၣ်. ဘၣ်မနုၤအဃိလဲၣ် တၢ်ယဟးဟးဟးလီၤ ယဟဲက့ၤကရီ ဆိကမိၣ်သးလၢဟဲက့ၤတဲတချုးလၢၤဘၣ် နာ်က့ဟဲက့ၤကွၢ်ကရီတၢ်ကစီၣ်တဲချုးဒံး နာ်က့ဒီးတၢ်ဂီၤမူတအိၣ်လၢၤဘၣ် ပကတဲန့ၢ်လိာ်သးကဲန့ၣ်လီၤနီၤ. ဒီး comment ဒီးမ့ၢ်အိၣ်ဒီးပကဟဲဖးလီၢ်ခံဝဲန့ၣ်လီၤ. တၢ်ကစီၣ်အလံာ်အီၤဒီးယတ share ဘၣ်လၢၤဘၣ် တၢ်ဂီၤမူတဘၣ်အဃိယတ share လံဘၣ်နီၤ. ကတဲဝဲဒၣ်ကဲလီၤ တၢ်ကစီၣ်တဲဝဲဒၣ်တနံၤညါအံၤနီၤ ဒီပုၢ်ဝဲၢ် update လိာ်သးဘၣ်ဃးဒီး တၢ်ကစီၣ်လၢအမ့ၢ်ဝဲဒၣ် North Korea အဝဲ Russia Ukraine တၢ်ဒုးအမဲရကၤနီၤ ဒီးလၢ Europe တခီပၤဒ်ယတဲညီနုၢ်သးသ့ၣ်တဖၣ်န့ၣ် တၢ်ကစီၣ်န့ၣ် update သးကိးမုၢ်နံၤန့ၣ်လီၤ ဒီပုၢ်ဝဲၢ်. ဒီးပှၤလၢကနၣ်ညီနုၢ်ကျါဒီး အဲၣ်ဒိးကနၣ်ဝဲကိးမုၢ်နံၤ တၢ်ဆီတလဲအိၣ်ထီၣ်ဒ်လဲၣ် တၢ်မၤသးကဲလဲၣ်နီၤ. ယၤနာ်က့ယတဲတဲကိးမုၢ်နံၤန့ၣ် ယဘၣ်သးသ့ၣ်ညါက့ၤ မ့ၢ်တၢ်ဆီတလဲအိၣ်ဒ်လဲၣ် တၢ်မၤသးဒ်လဲၣ်. ယကစးထီၣ်တဲဝဲဒၣ်ဘၣ်ဃးလၢအဝဲ Russia Ukraine ဒီးအမဲရကၤ တၢ်ဂ့ၢ်တၢ်ပိာ်ထွဲလၢတၢ်ဒုးတကဲးနီၤ. Zelensky လဲၤဝဲဒၣ်လၢအမဲရကၤ ဟဲက့ၤတုၤလံ အဝဲလဲၤအမဲရကၤန့ၣ် ဒ်သိးပတဲလီၤ ဒိးထီၣ်လ့မုၢ်အူလဲၤဆူပူၤလဲၣ် လီၤဒိးထီၣ်ကဘီယူၤလဲၤ လၢမုၢ်နၤဃီလဲၤတုၤလၢအမဲရကၤ တဲတဲတဲဒၣ်လဲာ်ဃ့ဃ့ဒၣ်ဟဲက့ၤ န့ၢ်ဒီးကံန့ၢ်ဒီးကျိဖးဒိၣ်မနုၤမတၤ လီၤဒီးဟဲက့ၤဝဲ ဟဲက့ၤဝံၤဘျီဒ်န့ၣ် အဝဲ Russia န့ၣ်က့ၤ react နီၤ Russia န့ၣ်က့ၤတဲဆၢက့ၤမၤဆၢဝဲဒ်လဲၣ်နီၤ. တဲပၠးသုကအု ဘၣ်ဃးဒီးအဝဲအမဲရကၤ Patriot order အဝဲ Russia ကျိဖးဒိၣ် S-300 နီၤ S Samurai 300 အဝဲဒၣ်စၢ်မၤတခါန့ၣ် ထိၣ်သတြီၤဝဲဒၣ်နီၤ Putin တပျံၤဝဲဒၣ်အမဲရကၤ Patriot ဘၣ်နီၤ ယကတဲပၠးသုကအု ဒီးခီဖျိသးလၢ Zelensky န့ၣ် ဟဲက့ၤတုၤဝဲလံနီၤ နာ်က့န့ၣ် တၢ်ဒုးန့ၣ် အိၣ်ဝဲဒၣ်304သီလံနီၤ ဒီပုၢ်ဝဲၢ် ကဲယဒွးကိးမုၢ်နံၤလီၤ 304သီလံ တၢ်ဒုးတဝံၤဒံးဘၣ်နီၤ ဘၣ်ဆၣ်သနာ်က့န့ၣ် တနံၤညါအံၤန့ၣ် တၢ်ကစီၣ်ဟဲတဲဘၣ်ပှၤလၢ Putin တဲလီၤဝဲဒၣ်လၢအနီၢ်ကစၢ်လီၤ. အခီၣ်ထံးခါန့ၣ် ပနၢ်ဟူတၢ်ကစီၣ်န့ၣ် တဘျီညါအံၤ Russia န့ၣ် အဲၣ်ဒိးပတုာ်တၢ်ဒုးလံ အသးအိၣ်လၢပတုာ်တၢ်ဒုးလံ မ့ၢ်ကီမ့ၢ်ကီန့ၣ် တဲဝဲဒၣ် ဖဲန့ၣ်န့ၣ် တၢ်လဲၤသံကွၢ်ဝဲဒၣ် ဒီးဖဲဖဲန့ၣ် Putin တဲလီၤဝဲဒၣ်အနီၢ်ကစၢ်လီၤနီၤ. အဃိန့ၣ် မ့ၢ်တမ့ၢ်န့ၣ် နဘၣ်ကးလၢ Putin လီၤ နလဲၤကးလၢပှၤလၢအဂၤန့ၣ် တလီၤတံၢ်ဘၣ် Putin မ့ၢ်တဲန့ၣ်လီၤတံၢ်ဒိၣ်ကဲး ဒီး Putin တဲဝဲဒၣ်လၢ သး ready လၢသးကတဲသကိးဒၣ်လၢ ဘျီၣ်မ့ၢ်နီၤ လၢကၠီၤနီၢ်ခိၣ်လံနီၤ လၢအဲၣ်ဒိးပတုာ်တၢ်ဒုးတၢ်ယၤလံ. ခီပညီန့ၣ် တဲမ့ၢ်ချ့ဒီးဒ်ဂ့ၤမ့ၢ်နီၤ ခီပညီ တၢ်ခွဲးတၢ်ယာ်မ့ၢ်အိးဟိထီၣ်သးလၢခီပညီ ဒ်ဆိဒီးဒ်ဂ့ၤနီၤ တဲဝဲ တဲဒ်ဆိဒီးဒ်ဂ့ၤ မ့ၢ်တဲဘၣ်ဒ်ချ့ဒီးဒ်ဂ့ၤကန့ၣ်မ့ၢ်နီၤ အဃိန့ၣ်သးဝဲန့ၣ်သး ready လံနီၤ. မ့မ့ၢ်တဲဝဲဒၣ်လၢ Ukraine တခီတဲဝဲဒၣ် တဃၣ်အသးနီတစဲးဒံးဘၣ်နီၤ ခီပညီတအဲၣ်ဒိးတဲတၢ်ဒီး သးလၢခီပညီတၢ်ပတုာ်တၢ်ဒုးတၢ်ယၤသ့ၣ်တဖၣ်အံၤ ဒ်လဲၣ်ဒ်လဲၣ်အဂ့ၢ်ဘၣ်မ့ၢ်နီၤ တဲသကိးကၠီၤနီၢ်ခိၣ်ဘၣ်န့ၣ် အဃိန့ၣ်လိၣ်က့ၤလၢ Ukraine တခီပၤန့ၣ်လီၤ. သ့ၣ်ညါတၢ်လီၤ Ukraine အတရၣ်လၢအမဲရကၤ အဃိန့ၣ်န့ၣ် အမဲရကၤမၢမ့ၢ်တဲန့ၣ်နာ်က့မ့ၢ် တတဲဝဲဘၣ်ကလဲၣ်ဒုးသ့ၣ်ညါဘၣ်နီၤ. ဒီး န့ၢ်ဝဲထီၣ်ပၠးဒီးကျိဖးဒိၣ်ကဲဒုးဘၣ်ဒီး အကတဲဝဲအဂီၢ်ဒီးတၢ်ယံၤထီၣ်ဒီး Ukraine န့ၣ် ဒီးလၢတၢ်ဆဲန့ၣ်အဃိန့ၣ် တၢ်ဆီၣ်ဝဲဒၣ်လၢလိၣ်လၢ Ukraine လီၤနီၤ တအဲၣ်ဒိးတဲဘၣ်. ဒီးဖဲဖဲန့ၣ် အမဲရကၤက့ၤတဲဆၢဝဲဒၣ်ဒ်လဲၣ်နီၤ Biden တဲဝဲဒၣ် Putin န့ၣ် အတၢ်တဲတမျိုးမၤတမျိုးမ့ၢ်နီၤ တဲတမျိုးမၤတမျိုးလီၤ တဲဝဲဒၣ် နကွၢ်လီၤ တဲအါဒုးတဲသးအဲၣ်ဒိးပတုာ်တၢ်ဒုး တၢ်လၢနအဲၣ်ဒိးပတုာ်တၢ်ဒုးဒီး ပတဲတၢ်ဒိမ့ၢ်နီၤ နမ့ၢ်တခးလီၤနတၢ်ဘၣ်နီၣ် တပျၢ်တသီဧါ ခံသီသၢသီဧါနီၤ တနွံဂ့ၤဂ့ၤမ့ၢ်နီၤ မ့ၢ်တခးလီၤလၢသးဘၣ် မ့ၢ်တခးဃီၤလၢတၢ်ကျိဖးဒိၣ်လၢၤဘၣ် မ့ၢ်အိၣ်နီၢ်ကွၢ်တပျၢ်တပှၤမ့ၢ်နၢ်ဟူဘၣ်အီၤ ခဲခဲအံၤန့ၣ် အဝဲဒၣ် Russia န့ၣ် တခးလီၤ တခးဃီၤမ့ၢ်ကျိဖးဒိၣ်လၢၤမၢ် တခးလီၤဒီးအဝဲ drone လၢၤမၢ်ဒီး ဘၣ်သ့ၣ်သ့ၣ်လၢ ပှၤကဆိကမိၣ်ဝဲက့ၤအီၤတဘျီညါဒီး Putin ဒီးအဲၣ်ဒိးတဲညီတၢ်တပှၢ်တၢၢ်ဒီး ပှၤဝဲနာ်က့ဒီးပှၤကတဲအါဒီးက့ၤ တၢ်နတဲသကိးတၢ်ကၠီၤနီၢ်ခိၣ်လၢပှၤဒိၣ်ခိၣ်ဒိၣ်နၢ်နီၤ တမ့ၢ်နတဲ တဲလိာ်ကွဲတၢ်မနုၤမတၤတမ့ၢ်ဘၣ်မ့ၢ် အဃိန့ၣ်တဲဝဲဒၣ်တဲလၢသးအဲၣ်ဒိးတဲတၢ်လၢတၢ်ဒုးပတုာ်လံဒီး တဲဝဲဒၣ် ကျိဖးဒိၣ်အီၤဒုးသီကိးမုၢ်နံၤန့ၣ် အဃိန့ၣ်န့ၣ် မ့ၢ်အလိၤလိာ်သးက့ၤအဃိန့ၣ် တၢ်လၢ Putin န့ၣ် အဝဲတဲအီၤဒုးတဲမျိုးမၤမၤမျိုးလီၤ အမဲရကၤက့ၤတဲဆၢ Joe Biden နီၤ တဲဝဲဒၣ် Russia န့ၣ် Putin န့ၣ် အမ့ၢ်အဲၣ်ဒိးနီၢ်ကီၢ်လၢ serious မ့ၢ်နီၤ အသူၣ်မ့ၢ်ပာ်သးမ့ၢ်ပာ်လၢအဲၣ်ဒိးပတုာ်ဝဲဒၣ်တၢ်ဒုးဒီး အဲၣ်ဒိးတဲသကိးတၢ်သပှၢ်ကတၢၢ်န့ၣ် သးဝဲနာ်က့သး ready က့လီၤ ဒီးအမဲရကၤတဲဝဲဒၣ် ဝဲဒုး ခီပညီ အ့စ့လီၤနီၤ ပတဲလီၤ ကဘၣ်မ့ၢ်လၢ serious လီၤနီၤ ခီပညီတဲတမျိုးမၤတမျိုးဒီး ပတမၤလၢာ်ဂီၤတၢ်ဆၢကတီၢ်လၢ လဲၤကွၢ်လီၤမဲာ်ဒီးတဲသကိးတၢ် လၢကၠီၤနီၢ်ခိၣ်တဲဝံၤလီၤဝံၤဟဲက့ၤလီၤကျိသီဒံးကျိးလီၤန့ၣ် အဝဲဒၣ်တအဲၣ်ဒိးဝဲက့န့ၣ်ဘၣ်မ့ၢ်နီၤ အမဲရကၤန့ၣ် ဒ်သိးပတဲတၢ်ခိၣ်နၢ်နတိၢ်ကီၢ်လိာ်သး နတဲသူနဘၣ်မၤသူ နတဲသူနမၤဝါလီၤ ပှၤမၤဃိန့ၣ် နမ့ၢ်က့ဘၣ် လုၢ်ပှ့ၤတအိၣ်ဘၣ် အဃိသတးန့ၣ်ဒီး အဝဲ မ့ၢ်တဲဝဲဒၣ်လၢ Putin မ့ၢ်အဲၣ်ဒိးတဲဝဲဒၣ်လၢ serious နီၤ သပှၢ်ကတၢၢ်လၢတၢ်သူၣ်သးအိၣ် ဒီး ကနၣ်ကျိမ့ၢ်တသီၣ်လၢၤဘၣ်နီတပျၢ်န့ၣ်ဒီး အဝဲန့ၣ်ဘၣ်သ့ၣ်ညါ Putin န့ၣ် အဲၣ်ဒိးတဲပှၢ်တၢၢ်လီၤ. ခဲကဲအီၤဒီးသီကိးမုၢ်နံၤ ခးဝဲဒၣ်ကိးမုၢ်နံၤလီၤ လီၤကိးမုၢ်နံၤလီၤ နာ်က့ အဲၣ်ဒိးတဲတၢ်အဃိန့ၣ် ဒ်ဝဲဒၣ်အမဲရကၤတဲ မ့တမ့ၢ်လၢတၢ် serious ဘၣ်ဒီးဝဲဒီးပတတဲဘၣ်နီၤ. မ့မ့ၢ်လၢ serious န့ၣ် တၢ်ဂ့ၢ်ကီတအိၣ်ဘၣ် ပကတဲလီၤနီၤ. ဘၣ်ဃးလၢတၢ်ပတုာ်တၢ်ဒုးတၢ်ယၤအံၤန့ၣ်လီၤ. တဲဝဲဒၣ်ဒ်န့ၣ် Putin အဲၣ်ဒိးပတုာ်တၢ်ဒုးလီၤ. အတၢ်ပညိၣ်ဒ်လဲၣ်သ့ၣ်ညါဘၣ်မ့ၢ် အတၢ်ကိၢ်ထီၣ်မံၤမံၤတကျၢၤဘၣ်နီၤ. တဲဝဲဒၣ်ဒ်န့ၣ် ဒီးအဝဲဒၣ်တၢ်ကစီၣ်တခါန့ၣ် လၢ update ပှၤအဃိန့ၣ် လီၤဂာ်ဟဲဘူးထီၣ်ကဲးကဲးလံနီၤ. ဘူးထီၣ်လၢတၢ်ဒုးကဝံၤထီၣ်ကဲးကဲးလံနီၤ. လီၤဂာ်ဘၣ်ယၤကဲန့ၣ် တၢ်ကစီၣ်ပာ်ဖျါဝဲဒၣ် တနံၤညါအံၤန့ၣ် ဒီးမၤလဲၤမၤက့ၤကဒီးဒီးအမဲရကၤန့ၣ် နၢ်ဟူကဒီးဝဲဒၣ်တၢ်ကစီၣ်နီၤ. တဲလီၤဝဲဒၣ်လၢအမဲရကၤတၢ်ကစီၣ်နီၤ. အမဲရကၤတၢ်ကစီၣ်တဲလီၤဝဲဒၣ်လၢ တၢ်ကစီၣ်ဟဲလၢအမဲရကၤမ့ၢ်နီၤ တဲလီၤဝဲဒၣ်လၢခီပညီ ခဲခဲအံၤန့ၣ် North Korea န့ၣ် အတၢ်ဆါကဆါ နီၢ်ကီၢ်န့ၣ် တဲဝဲဒၣ်အတၢ်ဆါဝဲလၢညါတဘျီလံ. နာ်က့န့ၣ် ဒ်သိးပတဲန့ၣ် North Korea တအၢၣ်လီၤဝဲနီတဘျီဘၣ် တတူၢ်လိာ်ဝဲဘၣ် ဂ့ၢ်လိာ်ဝဲထီဘိလီၤနီၤ. သမၢဝဲထီဘိလီၤခဲခဲန့ၣ် အတၢ်ကဆါန့ၢ်ကဒီးဝဲဒၣ် သုးအိၣ်တဖု ဒီပုၢ်ဝဲၢ်ယတဲဝဲဒၣ် သုး Wagner မ့ၢ်နီၤ သုး Wagner လၢအသုးလၢပှၤငါန့ၢ်အီၤအိၣ်ဒၣ်တဖုလၢယတဲအဂ့ၢ်မဟါကအု Russia ငါန့ၢ်အီၤလဲၤဒုးတၢ်လၢ Ukraine န့ၣ်နီၤ. သုးတဖုန့ၣ် ကဲ Russia လီၤ ဘၣ်ဆၣ်သနာ်က့ အဝဲသုးလီၤဆီ သုး Wagner တဖုန့ၣ်န့ၣ် အဝဲ Kim Jong Un ဆါန့ၢ်ဝဲဒၣ် ကဆါန့ၢ်ဝဲဒၣ် အတၢ်စုတၢ်ကဝဲၤ စးထီၣ်လၢအလိၣ်သ့ၣ်တဖၣ်န့ၣ်နီၤ အဆံးအတုၤလၢကျိဖးဒိၣ်သ့ၣ်မနုၤသ့ၣ်နီၤ ကဆါန့ၢ်ဝဲဒၣ်နီၤ ကတီၤထီၣ်ဝဲဒၣ်လၢလ့မ့ၣ်အူ ကဆါကဆှၢဃီၤထီၣ်ဝဲဒၣ်သီတဝီန့ၣ်လီၤ. အမဲရကၤတဲဝဲဒၣ်ကဲလံ ဒ်သိးလၢယတဲတၢ်ကစီၣ်အပူၤကွံာ်န့ၣ် ယတဲဝံၤလံနီၤ ပှဲၤနွံလဲၤမၤတလါလံ အဝဲဒၣ်အမဲရကၤတဲဝဲဒၣ်လၢထံၣ်န့ၢ်ဝဲဒၣ် အဝဲ Kim Jong Un တီထီၣ်ဝဲတၢ်စုတၢ်ဝဲၤလၢလ့မ့ၣ်အူပူၤန့ၣ် ကလဲၤဆှၢန့ၢ်ဝဲဒၣ် Russia န့ၣ် နာ်က့ဒီးအဂ့ၢ်လိာ်ဝဲထီဘိလီၤမ့ၢ်နီၤ. တမ့ၢ်ဘၣ်ဒၣ်အမဲရကၤတဲနါစိၤတၢ်နီၤ တဲလီၤမုၢ်တဲလီၤဖးတၢ်တဲဝဲဒ်သိးလၢပှၤထံၣ်ကမၣ်အမနုၤမတၤ ဘၣ်ဆၣ်သနာ်က့ဒီး ယဆိကမိၣ်လၢတၢ်ကစီၣ်ညါဒီးတဲနါစိၤတက့ၢ်ဘၣ်လဲၣ်နီၤ နာ်က့ဒီးလ့နဒိၣ်အတအၢၣ်လီၤဝဲဒၣ်မၤဘၣ်က့ၢ်ဘၣ်နီၤ. တဲဝဲဒၣ်လၢခီပညီပူၤကွံာ်န့ၣ် ဆှၢန့ၢ်ဝဲဒၣ်တဘျီလံတီလ့မ့ၣ်အူဖဲကီၢ်ဆၢန့ၣ်နီၤ လဲၤဆှၢန့ၢ်ဝဲဒၣ်သုး Russia Wagner လၢအဒုးတၢ်တဖုန့ၣ် အတၢ်စုတၢ်ကဝဲၤသ့ၣ်တဖၣ်န့ၣ် သုး Wagner တဖၣ်န့ၣ် အဝဲဒၣ် ဘၣ်တၢ်ငါအီၤလၢ Russia နီၤ လၢ Putin ဒီးတနံၤတနံၤန့ၣ် အဝဲသ့ၣ်သူဝဲဒၣ်စ့န့ၣ် လၢ dollar န့ၣ် အကကွဲၢ် 100မ့ၢ်နီၤ. တနံၤတနံၤန့ၣ် အဝဲသ့ၣ်သူဝဲဒၣ်စ့ dollar အကကွဲၢ် 100 လၢ တၢ်ဒုးတၢ်ယၤအဂီၢ်နီၤ ပှၤဟ့ၣ်လီၤအီၤ ကပှ့ၤတၢ်စုတၢ်ဝဲၤတၢ်လိၣ်တၢ် အဝဲသ့ၣ်န့ၣ် လီၤဆီဆီတပှဲၤလီၤနီၤ. တမ့ၢ်လၢတၢ်ခဲလၢာ်ကဘၣ်ဟဲဝဲဒၣ်လၢ Russia အိၣ်တမ့ၢ်ဘၣ် ပှၤငါအဃိန့ၣ် ပှၤငါအိၣ်ဒၣ်လၢပှၤငါအီၤလီၤ. အဝဲသ့ၣ်ရဲၣ်ကျဲၤတၢ် မနုၤမတၤဒီးတၢ်ဒုးအက့ၢ်အဂီၤဒီး အဝဲသ့ၣ်ကစၢ်ဖျဲးဒၣ်ဝဲလၢအဖှဲးလီၤမ့ၢ်နီၤ. တၢ်ပှၤငါန့ၣ် တမ့ၢ်ဝဲဒၣ်သုးဟဲလိၤလိၤဝဲဒၣ်လၢ Russia ထၢန့ၢ်အီၤဘၣ်. အဃိသတးန့ၣ် သုးငါလီၤမ့ၢ် သုးဒုးန့ၣ်သိး လဲၤဒုးတၢ်တရံးလီၤ. လဲၤဒုးတၢ်လၢအပူၤကွံာ်န့ၣ်လၢ Syria လဲၤဒုးယကွၢ်လၢပှၤမ့ၢ်ငါန့ၣ် အဝဲလဲၤလီၤအဝဲသ့ၣ်န့ၣ်နီၤ. ဒီးဝဲဒၣ်ဒ်အံၤ အမဲရကၤတဲဝဲဒၣ်အပူၤကွံာ်န့ၣ် အဝဲသ့ၣ်လဲၤဒုးတၢ်လၢ Ukraine န့ၣ်မ့ၢ်နီၤ အခီၣ်ထံးခါန့ၣ် အိၣ်လၢအဂၤ 1000 လီၤ. သုး Wagner တဖုန့ၣ်နီၤ အိၣ်အဂၤ 1000 လီၤ. ခဲခဲန့ၣ် တၢ်အိၣ်ထီၣ်ဘၣ်လၢ 2000 လံနီၤ. ဖဲဖဲန့ၣ်တဘျီဘျီဒုး အဝဲ Wagner တရူးန့ၣ် နၢ်ဟူတၢ်လီၤ တဲဝဲဒၣ်အမဲရကၤတဲကြီတၢ်လီၤ တဲဝဲဒၣ် အတဲတၢ်န့ၣ်အိၣ်လၢအဆိကမိၣ်တမူညီဝဲဒ်သိးလၢ ပှၤစ့ၢ်ကီးယံၤဒီးအတဲတၢ်လီၤ တဲဝဲဒၣ် အတမ့ၢ်ဘၣ် အဝဲသ့ၣ်တအၢၣ်လီၤဘၣ်မ့ၢ်နီၤ တူၢ်လိာ်ဝဲဘၣ်. ဒီးလၢ North Korea တခီပၤန့ၣ် တအၢၣ်လီၤဘၣ် တဲဝဲဒၣ်လၢအမဲရကၤတဲကြီတၢ်လီၤ တဲတၢ်ကစီၣ်န့ၣ် ဒ်သိးလၢပှၤဆိကမိၣ်ကမၣ် ပှၤကဆိကမိၣ်မးသးနီၤ တဲဝဲဒၣ်ဒ်န့ၣ် အတမ့ၢ်ဘၣ်နီၤ. နီၢ်ကီၢ်န့ၣ် အမဲရကၤတဲဝဲလၢအပူၤကွံာ်တဘျီလံနီၤ တီထီၣ်ဝံၤတဘျီလံ ဆါဝံၤတဘျီလံ ကဆါထီၣ်ဝဲသီတဘျီလီၤ. ဒ်သိးပတဲန့ၣ်လီၤနီၤ တၢ်အမဲရကၤညါဒ်တဲန့ၣ် ကၠိယံာ်ပျၢ်လၢယဆိကမိၣ် နာ်က့ဒီးကွၢ်လၢအဝဲသ့ၣ်တဲလီၤသးလီၤ တၢ်ကစီၣ်ပာ်ဖျါန့ၢ်ပှၤဒီးပတဲန့ၣ်လီၤလီၤနီၤ. အမ့ၢ်တမ့ၢ်လၢသုကစၢ်ပဲာ်ထံနီၤဖးက့ၤအီၤနီၤ ကွၢ်လၢတၢ်အိၣ်သးသုဒီးကဘၣ်လီၤ. အဝဲန့ၣ်တခါန့ၣ်နီၤ အဃိန့ၣ် တၢ်ဖုၣ်ထီၣ်လီၤလီၤ တၢ်ဒုးန့ၣ် သုးတဖုလၢဘၣ်တၢ်ငါန့ၣ် အဝဲသ့ၣ်န့ၣ် တၢ်ပှၤငါန့ၣ် လၢကျိၣ်လၢစ့န့ၣ် အဝဲသ့ၣ်န့ၣ် ဒုးတပှၢ်လီၤနီၤ လိၣ်ဘၣ်တၢ်စုတၢ်ဝဲၤန့ၣ် လဲၤဟံးဝဲဒၣ်လၢ North Korea အိၣ်လီၤနီၤ. North Korea န့ၣ် တၢ်နဆါ နတ့ဆါတၢ်စုတၢ်ဝဲၤနီၤ ပှၤပှ့ၤန့ၢ်မိၢ်န့ၣ် မိၢ်သးဆါအံၤလီၤ နဘၣ်ယဲယၤပှၤပှၤသ့ၣ်လီၤနီၤ တဆိကမိၣ်ဝဲလၢအဂၤနီတမံၤဘၣ်. ယဆိကမိၣ် ယဲယဆိကမိၣ်တဘၣ်သ့ၣ်အကဆါဝဲနီၤ အကဘၣ်ဆါဝဲဒၣ် တၢ်အမဲရကၤတဲဝဲထံဝဲမ့ၢ်နီၤ တၢ်ကစီၣ်မၤန့ၢ်ဝဲဒၣ်လၢအဝဲသ့ၣ်တီလ့မ့ၣ်အူလၢကီၢ်ဆၢဟဲဃီၤဝဲဒၣ်န့ၣ်နီၤ တၢ်အဝဲဒၣ် Russia ကီၢ်ဆၢဒီး အဝဲ Russia အကီၢ်ဒီး North Korea ကီၢ်ဆၢဒၣ်လဲၤလၢလ့မ့ၣ်အူဒၣ်ဘူးကံလံလၢတမ့ၢ်အယံၤနီၤ အဝဲန့ၣ်တခါ တၢ်ကစီၣ်ပာ်ဖျါန့ၢ်ပှၤဒီး ဒ်လဲၣ်ဒ်လဲၣ်ဂ့ၤဒီး မ့ၢ်တမ့ၢ်ဒီးအိၣ်လၢအဝဲသ့ၣ်စုပူၤလီၤ. အဃိသတးန့ၣ်ဒီး Putin အဒုးအဲၣ်ဒိးပတုာ်တၢ်ဒုး နာ်က့တၢ်ဟူးတၢ်ဂဲၤလၢတၢ်လီၢ်ခံသ့ၣ်တဖၣ်န့ၣ်ဒုး ဆူၣ်ထီၣ်ဆူၣ်ထီၣ်ဝဲဒၣ်န့ၣ်ဒိၣ်မးန့ၣ်လီၤ. ပကလဲၤတၢ်ဂ့ၢ်သီတခါနီၤ G7 တၢ်အိၣ်ဖှိၣ်မဟါ တဲဝဲဒၣ်လၢအဝဲသ့ၣ်န့ၣ်ပာ်ဖျါဝဲဒၣ်လံ 2023ထီၣ်အံၤန့ၣ် 2023ထီၣ်အံၤနံၣ်သီတဘ့ၣ်အံၤန့ၣ် G7 န့ၣ် ကဟ့ၣ်လီၤမၤစၢၤဝဲဒၣ် Ukraine အစ့လၢ Euro အစ့န့ၣ် အကကွဲၢ်32,000 စှၤတၢ်ဘၣ်ဒီးလီၤပျံၤလီၤဖုး စ့မ့ၢ်နကနၣ်ကွၢ်လီၤပျံၤလီၤဖုးနီၤ အကကွဲၢ်န့ၣ် 32,000 Euro အစ့န့ၣ်လီၤ. တဲဝဲဒၣ်ဒ်အံၤနီၤ G7 န့ၣ် တဲဝဲဒၣ်ကြၢးမၤစၢၤဝဲဒၣ် Ukraine န့ၣ်လီၤ. ဒီး G7 နီၤ အခိၣ်အနၢ်သ့ၣ်တဖၣ်န့ၣ် ပတြၢၤဒီးစံးဘျုးစံးဖှိၣ်ဝဲဒၣ်အမဲရကၤဒိၣ်မးလၢ ဟ့ၣ်လီၤဝဲဒၣ် Ukraine တၢ်မၤစၢၤသ့ၣ်တဖၣ်ဒီးပတုၤလၢ Patriot တခါန့ၣ်နီၤ အဃိန့ၣ်စံးဘျုးဒီးပတြၢၤဝဲဒၣ်အမဲရကၤဒိၣ်မး ဒီးတဲဝဲဒၣ်ပကြၢးမၤစၢၤဝဲဒၣ် Ukraine လီၤ. ဒီးစ့သ့ၣ်တဖၣ်န့ၣ် ဒ်သိးလၢနံၣ်ထီၣ်သီတဘ့ၣ်န့ၣ် ဒ်သိးလၢအဝဲဒၣ် Ukraine န့ၣ် ကက့ၤဘှီဘၣ်က့ၤအတၢ်ဟးဂူာ်အတၢ်ဟးဂီၤ ဃုဝ့ၢ်တၢ်ဆါဟံၣ်မ့ၢ်ကၠိကီၢ်ကလၢၤဖးရးဆိကမိၣ်သးနီၤ တၢ်တခါန့ၣ်ဒုးတၢ်အဝ့ၢ်ဖဲယၤလီၤပှီၤန့ၣ် ကီမးတဘူၣ်လၢၤနီၤ အဂီၢ်န့ၣ်လီၤ. တဲဝဲဒၣ်ဒ်န့ၣ် တမ့ၢ်လၢကမၤစၢၤဝဲဒၣ်လၢ ကလဲၤပှ့ၤတၢ်စုကဝၤဘၣ်နီၤ လီၤဆီဆီ အခါန့ၣ်လၢတၢ်ကဘှီဘၣ်ထီၣ်က့ၤတၢ်အဂီၢ် ဘၣ်မနုၤအဃိလဲၣ် တဲဝဲဒၣ်လၢ တဲဝဲဒ်သိးအမဲရကၤတဲဝဲလီၤဒီး Ukraine န့ၣ် အတၢ်ဒုးတၢ်န့ၣ် လၢ ဒီသဒၢဝဲဒၣ် democracy ထံကီၢ်သ့ၣ်တဖၣ်အဂီၢ် လၢကအိၣ်ဂၢၢ်အိၣ်ကျၢၤသုတလီၤပှီၤလီၤဃီၤတဂ့ၤန့ၣ် ခီဖျိခဲကနံၣ်န့ၣ် Ukraine န့ၣ် အဝဲဟံးမူဒါလၢဒီသဒၢဝဲဒၣ် ဘီမုၢ်လၢအမ့ၢ်ဝဲဒၣ် democracy သ့ၣ်တဖၣ်န့ၣ်အဂီၢ်လီၤ. အဃိန့ၣ် ပကြၢးမၤစၢၤအီၤန့ၣ်လီၤ. ပတၢ်မၤစၢၤန့ၣ် သုတလဲၤပူၤဒီးသုတပတုာ်နီတဘျီတဂ့ၤန့ၣ် ဘၣ်အိၣ်ကတီၤသးန့ၣ်လီၤ. အန့ၣ် G7 တဲဝဲဒၣ်နီတခါ အဃိန့ၣ်န့ၣ် အဂၤတခါနီၤ Patriot နီၤ ဒီပုၢ်ဝဲၢ် စးထီၣ်လၢအဝဲ အမဲရကၤဆှၢန့ၢ်ဝဲဒၣ် နၢ်ဟူဝဲဒၣ်လၢ မ့ၢ်ဘၣ် အမဲရကၤတဲလီၤဝဲဒၣ်လၢဆှၢန့ၢ်ဝဲဒၣ် Ukraine ဝံၤလံနီၤ Putin န့ၣ် က့ၤတဲကဒါဝဲက့နီၤ သးဝဲနာ်က့ သးကျိဖးဒိၣ်အိၣ်ဘျုးမၠိက့နီၤ သးတထုးထီၣ်ပၠးနၤဘၣ် တဲဝဲဒၣ် အတဲဝဲဒၣ်ဒ်အံၤ သးတပျံၤဝဲဒၣ်အမဲရကၤ Patriot ဘၣ်နီၤ Patriot တၢ်လူၤဝဲဒၣ်သးကျိဖးဒိၣ်ခံတချုးဘၣ် အဃိန့ၣ်ဒီး တၢ်ကစီၣ်ပာ်ဖျါန့ၢ်ပှၤဒ်အံၤ ကဒုးနဲၣ်သုတၢ်ဂီၤတဘ့ၣ်နီၤ ကွၢ်အီၤဖဲအံၤ ထိၣ်သတြီၤ တၢ်ကစီၣ်ထိၣ်သတြီၤနီၤ အိၣ်လၢယိၤကျိာ်နီၤ ဒီပုၢ်ဝဲၢ် နာ်က့ဒီး ယကတဲပၠးသုကွၢ်သုယၤဘၣ်လီၤ ပမၤဒိၣ်ထီၣ်စဲးဖိ တၢ်ကစီၣ်တဲဝဲဒၣ်ဒ်အံၤနီၤ အဝဲအံၤနီၤ နမ့ၢ်ကွၢ်လၢပှၤ USA နီၤ Patriot လၢခီပၤန့ၣ် Russia နီၤ အဝဲဒၣ် missile S-300 နီၤ S-300 န့ၣ် ကွၢ်လၢဂီၤဖဲဖျါစဲးဖိနီၤ ဖးဒိၣ်ဖးတုၤယံၤန့ၣ် လီၤပျံၤလီၤဖုးစ့ၢ်ကီး ကွၢ်တၢ်ခံကပၤနီၤ ဒီပုၢ်ဝဲၢ် တၢ်တခါန့ၣ်နီၤ တဲဝဲဒၣ် Putin န့ၣ် သးတပျံၤဝဲဒၣ် အဝဲ သးတပျံၤဝဲဒၣ် Patriot ဘၣ် Patriot မၤတၢ်တသ့နီၤ မၤသးတနၢၤဘၣ်မ့ၢ်နီၤ အဃိန့ၣ် အဝဲထိၣ်သတြီၤပၠးဝဲဒၣ်ဖဲစဲးနီၤ USA အ Patriot န့ၣ်နီၤ အဝဲဒၣ်မ့ၢ်ဝဲဒၣ်ကျိ လၢခးတၢ် ကျိဒီသဒၢ air defense နီၤ air defense န့ၣ် ပှၤမ့ၢ်ဟဲတခးနီၤ ခးလီၤခးတၢ်ယံၤန့ၣ်ထဲထဲန့ၣ်နီၤ ဒ်သိးသိးလီၤနီၤ အဝဲဒၣ် SAM နီၤ ဘီဒု missile အဝဲ Russia နာ်က့န့ၣ် SAM နီၤနီၤ အဝဲဒၣ်အမျိုးအစားန့ၣ်နီၤ ဘီဒုန့ၣ် တဲဝဲဒၣ် Hurok နီၤ အခိၣ်သၣ်ဃံ အခိၣ်သၣ်ဃံန့ၣ် ကျိဖးဒိၣ်အခိၣ်သၣ်ဃံမ့ၢ်နီၤ လၢအခးတၢ်န့ၣ် အဃၢန့ၣ် Patriot န့ၣ် အိၣ်ဝဲဒၣ်90 kilogram မ့မ့ၢ်လၢ Russia အ S-300 ကျိဖးဒိၣ်န့ၣ်နီၤ တဲဝဲဒၣ် အတၢ်ခိၣ်သၣ်ဃံန့ၣ် အဃၢန့ၣ် အိၣ်ဝဲဒၣ်လၢ အတၢ်အိၣ်ဘျုးမ့ၢ်ညါမ့ၢ်နီၤ အတၢ်စးထီၣ်ဝဲဒၣ်လၢ133 kilogram တုၤဝဲဒၣ်လၢ 150 kilogram အိၣ်န့ၣ်လီၤ. ယဆိကမိၣ်သးဒီးကျိဖးဒိၣ်ဒုးဒ်ဃၢဒုး လီၤတဲာ်တၢ်ဒ် ဒ်ယီၤလီၤနီၤ အဝဲန့ၣ် တၢ်ထိၣ် အဝဲဒၣ် Putin ထိၣ်သတြီၤပၠးပှၤနီၤ တဲဝဲဒၣ်ကွၢ်ဖဲဖဲအံၤဒီးသးတပျံၤဝဲဒၣ် Patriot ဘၣ်နီၤ ဘီန့ၣ်တဲဝဲဒၣ်နီၤ အဝဲဒၣ်အခးတၢ်ယံၤနီၤ အခးတၢ်ယံၤန့ၣ်နီၤ အယံၤက့ပာ်မ့ၢ်နီၤ တမ့ၢ်လၢထီၣ်က့ပာ်ဘၣ် ခးတၢ်လဲၤယံၤန့ၣ်နီၤ အဝဲဒၣ် Patriot န့ၣ် ခးတၢ်စးထီၣ်ဝဲဒၣ်လၢ kilo 70 တုၤဝဲဒၣ်လၢ150 kilometer နီၤ မ့မ့ၢ်လၢအဝဲဒၣ် S-300 န့ၣ် Russia တၢ်န့ၣ်နီၤ တုၤလၢ200ညါအဃိန့ၣ် ကွၢ် kilo 50 ညါနီၤ ကွၢ် kilo 50 ညါအဃိန့ၣ် မ့ၢ်ကွၢ်လၢ kilo အီၤဒုးဒီး Russia နၢဝဲန့ၣ်နီၤ မ့ၢ်ကွၢ်က့ၤလၢ quality အီၤဒုးကအိၣ်ဒံးနီၤ ပတယာ်တဘၣ်ဒံးဘၣ် အဃိန့ၣ် Russia အတၢ်န့ၣ် အါန့ၢ်ဒံးဝဲဒၣ် ခးတၢ်ယံၤနီၤ အါန့ၢ်ဒံးဝဲဒၣ် Patriot အ kilo 50 ညါန့ၣ်လီၤ. မ့မ့ၢ်လၢ Patriot ဒီးတုၤလၢ150 လီၤမ့ၢ်နီၤ ဒ်န့ၣ်အသိးလီၤနီၤ ระดับความสูง ဒ်သိးလၢအခးတၢ်ယံၤယူၤထီၣ်လၢမူခိၣ်အထီန့ၣ်မ့ၢ်နီၤ Patriot န့ၣ် န့ၢ်ဝဲဒၣ်24 kilometer မ့မ့ၢ်လၢ S-300 န့ၣ် ခးတၢ်န့ၢ်ဝဲဒၣ်30 kilometer ဒီး ယူၤထီၣ်ဆူမူခိၣ်န့ၣ်နီၤ တမ့ၢ်လဲၤလဲၤက့ဘၣ်ဘၣ် ယူၤထီၣ်ဆူန့ၣ်နီၤ 24 kilometer ဒီး 30 kilometer ဒီး နကွၢ်လၢ S-300 လၢ Russia တၢ်န့ၣ်ဒီး အတၢ်လဲၤထီဒိၣ်စ့ၢ်ကီးန့ၣ်လီၤ. မ့ၢ်ကွၢ်လၢနီၣ်ဂံၢ်နီၣ်ဒွးဒီး Russia နၢဝဲန့ၣ် တၢ်မ့ၢ်ကွၢ်က့ၤလၢ quantity လၢအကံၢ်အစီဒီး ပတသ့ၣ်ညါဒံးဘၣ်နီၤ ပတထံၣ်ဘၣ်ဝဲလၢအတပြၢလီၤအသးနီတဘျီဒံးဘၣ်လၢအနီၢ်ကီၢ်အဃိန့ၣ် ပယးတဘၣ်ဒံးဘၣ်နီၤ တဲဝဲလၢအကံၢ်အစီ တဲဝဲလၢအကံၢ်အဂီၤ အနီၣ်ဂံၢ်နီၣ်ဒွးဒ်အံၤ တဲဝဲဒၣ် အဝဲခးတၢ်နီၤ အဝဲဒၣ် ယံကၠိတံနီၤ အဝဲခးတၢ်အ target မ့ၢ်နီၤ ခးတၢ်အ target န့ၣ် အ target န့ၣ်နီၤ ခးတၢ်ပညိၣ်တၢ်အလီၢ်န့ၣ်မ့ၢ်နီၤ အိၣ်ဝဲဒၣ် မ့မ့ၢ်လၢ Patriot န့ၣ် ခးဝဲဒၣ် အ target န့ၣ် န့ၢ်ဝဲဒၣ် 36 target နီၤ လၢအမဲရကၤ Patriot န့ၣ်နီၤ ခးတၢ်န့ၢ်ဝဲဒၣ်36 target နီၤ ဘၣ်မ့မ့ၢ်လၢ Russia S-300 န့ၣ် အတၢ်န့ၢ်ဝဲဒၣ် 24 target နီၤ တၢ်ညၣ်န့ၣ်ကီဝဲဒၣ် Patriot ကဲး အဃိန့ၣ်န့ၣ် အိၣ်ဒီးတၢ်ဂံၢ်ဆူၣ်တၢ်ဂံၢ်စၢ်နီၤ မ့ၢ်ကွၢ်လၢအခးတၢ်ယံၤ ခးတၢ်အထီဒီး ခးတၢ်လဲၤထီသ့ၣ်တဖၣ်န့ၣ် ဖီခိၣ်ဟီဒုဒီး ကံလိ အဝဲအကျိချံခိၣ်သၣ်ဃံအဃၢသ့ၣ်တဖၣ်န့ၣ် ဟီဒုဒီး အဝဲ Russia တၢ်အါနီၤ တမ့ၢ်မ့ၢ်ကွၢ်လၢခးတၢ် target ဟီဒု Russia တၢ်နာ်န့ၣ်ကီဝဲဒၣ် Patriot တစဲးဖိနီၤ အဝဲန့ၣ်တၢ်ကစီၣ်တဲဘၣ်ပှၤလၢ Putin တဲဝဲဒၣ်သးတပျံၤဘၣ် အမဲရကၤ Patriot န့ၣ်နီၤ ဟဲဆီလီၤနာ်က့ဝဲဒၣ်န့ၣ် တဲဝဲဒၣ် သးတၢ်အိၣ်က့နီၤ အဃိန့ၣ် သးပျံၤဘၣ် သးမ့ၢ်ခးဟးဂီၤန့ၣ် တၢ်န့ၣ်လီၤနီၤ ဒီးဒ်သိးပတဲန့ၣ်လီၤ ဒ်လီၤတံၢ်လံလၢအမဲရကၤန့ၣ်ဒုး တဲဝဲဒၣ်သးတလဲၤဆှၢဝဲဒၣ်သးပှၤလၢ အကလဲၤ train ဝဲဒၣ် Ukraine ဆူ Ukraine အကီၢ်ပူၤဘၣ်နီၤ. အဃိန့ၣ် Ukraine သုးန့ၣ် ကဘၣ်ဟးထီၣ်ဒီး ကလဲၤ train ဝဲဒၣ်လၢ third country လၢကီၢ် Germany န့ၣ်လီၤ. ဒီးကတံာ်တာ်တပျၢ်ဖိဒံးနီၤ. ဒီးကတံာ်တာ်အဖၢမုၢ်န့ၣ်ဒီး အဝဲသ့ၣ်မ့ၢ်တဲတကိးလီၤဝဲဒၣ်လၢပတုာ်ဝဲတၢ်ဒုးချ့ချ့ဒီး ကိးညါကဝဲစဲးနီၤ. အဝဲန့ၣ်တခါလၢတၢ်ကစီၣ်ပိာ်ထွဲအသးလၢ တၢ်အိၣ်သးလၢ Russia Ukraine အမဲရကၤအဘၢၣ်စၢၤလၢတၢ်ဒုးတၢ်ယၤသ့ၣ်တဖၣ်န့ၣ် တဝံၤဒံးဘၣ်န့ၣ်လီၤ 304 သီနီၤ. ခဲမုၢ်ဆ့ၣ်မ့ၢ် update သးကလဲၤကလဲၤ ပကတဲဘၣ်န့ၣ်လီၤဒီးသး ဘၣ်ပကလဲၤကဒီးလၢ ခံကၠီအူကဒီးနၤဧၢ ခံကၠီအူန့ၣ် တဲဝဲဒၣ် မၤကဒီးလံ အဝဲခးထီၣ်ကဒီးဝဲဒၣ်ကျိဖးဒိၣ်အသီခံဖျၢၣ်လံနီၤ. ကျိဖးဒိၣ်တခါကဲခးတၢ်လၢအဘူးလီၤ တမ့ၢ်လၢအယံၤဘၣ်. ဒီးအဘူးမးန့ၣ် ကံလိ300ညါဒီးနီၤ ကံလိ300န့ၣ် ဖးယံာ်လံနီၤ န့ၣ်က့ အဝဲကိးဝဲဒၣ်လၢ ခးတၢ်ကျိဖးဒိၣ်လၢအဘူးဒံးလီၤနီၤ တမ့ၢ်လၢကံလိလၢအကထိဒံးဘၣ်. ကျိဖးဒိၣ်တခါန့ၣ် တဲဝဲဒၣ်ခးဝဲဒၣ်ခံဖျၢၣ်နီၤ. အဃိန့ၣ် တနံၣ်ညါအံၤန့ၣ် နံၣ်ဘူးကလၢာ်လံ ခံကၠီအူခးဝဲဒၣ် ကျိဖးဒိၣ်န့ၣ် ပှၤဒွးဝဲဖျၢၣ်မးတဘၣ်လၢၤဘၣ်နီၤ အခးကွၢ်တၢ်မး တမ့ၢ်လၢအခးပှၤကညီဒုးတၢ်တမ့ၢ်ဘၣ်. ကွၢ်န့ၣ် ကွၢ်န့ၣ် ကွၢ်မၤပျးပှၤကညီန့ၣ် နံၣ်ညါန့ၣ်နီၤ ဖဲ23 သီလၢအဝဲသ့ၣ်အိၣ်ပာ်န့ၣ် ခးလီၤကဒီးဝဲဒၣ်န့ၣ် ခံဖျၢၣ်လီၤ တၢ်လဲၤလီၤတဲာ်ဘၣ်ကဒီး လဲၤလီၤကဒီးလၢတၢ် အထံကီၢ်ဒီးအိၣ်ဘူးလိာ်သးတၢ်ဒူၣ်လၢနီၤ လဲၤလီၤကဒီးဝဲဒၣ်လၢဖုခီၣ်အပီၣ်လဲၣ်မုၢ်ထီၣ်တခီပၤန့ၣ်နီၤ လီၤတံၢ်လံ ဖုခီၣ်န့ၣ် သးပှၢ်ထီၣ်ဒီးတၢ်လံနီၤ နသးပှၢ်န့ၣ်နမၤဘၣ်ဝဲတမ့ၢ်ပှၤခဲနီၤ ဖုခီၣ်န့ၣ် တနံၤညါတဲဝဲဒၣ်စးဒးပျးနီၤ လဲၤဝဲဒၣ်လၢအဝဲအဘျီၣ်လၢန့ၣ်န့ၣ် လၢဘျီၣ်ဒိၣ်န့ၣ် စးဒးပျးတဲဆိၣ်ဝဲဒၣ်ခံကၠီအူန့ၣ်နီၤ မျိုးမျိုးလီၤနီၤ ဘၣ်ဃးတၢ်တခါအံၤန့ၣ် တူၢ်တသ့လၢၤဘၣ် တဲဝဲဒၣ် no patient လီၤနီၤ တဲဝဲဒၣ်ဝံသးစူၤတကဲလၢၤဘၣ် ဒီးဝံသးစူၤတကဲလၢၤဘၣ်ဒီးကမၤကဲလဲၣ် မ့ၢ်ကဘၣ်မၤဆၢအီၤကဲလဲၣ်သ့ၣ်ညါဘၣ် ဒီးခဲကဲဖုခီၣ်အဘၣ်လၢအဝဲဂီၤကၢ်ထီၣ်သးဘၣ်ဖၢလီၤဒီး မ့ၢ်လၢတၢ် ready နီတမံၤဒ်နီၤ အကျိၣ်အစ့လၢကမၤအါထီၣ်အသုးသ့ၣ်မနုၤသ့ၣ်ဒီးမၤဟူးထီၣ်ဝဲဘၣ်ဖၢဒီးလီၤ ခဲကဲန့ၣ် GDP 2% န့ၣ် ကစးထီၣ်မၤဝဲလၢသီလီၤနီၤ အတၢ်တ ready တၢ်နီတမံၤဘၣ် အမ့ၢ်ဘၣ်မၤခံကၠီအူခဲ ယကနၣ်ဂၤတၢ်တန့ၢ်တဝၢ်ဘၣ်နီၤ တူၢ်ဂီၤဒုတူၢ်တပှဲၤလၢၤဘၣ်နီၤ အဃိန့ၣ်န့ၣ်ဒီး အဝဲန့ၣ်တၢ်နာ်က့နီၤ တၢ်တူၢ်ဘၣ်ခီၣ်ဘၣ်ဒ်သိးဖုခီၣ်တခါန့ၣ် ဟီၣ်ခိၣ်တၢ်ဒုးခံဘျီဘျီဝံၤဒ်သိးပတဲန့ၣ် အနီၢ်ကစၢ်ရှုံးကီၢ်တၢ်ဒုးဒီး ပှၤမၢဂီၤ ပှၤအဝဲစဲလီၤဂီၤမံၤလၢ မၤအါထီၣ်သုးတန့ၢ် မၤအါထီၣ်တၢ်စုတၢ်ဝဲၤတန့ၢ်ဒီး မၤဝဲဘၣ်နီၤ အိၣ်ဝဲကဲကဲန့ၣ် အနံၣ်ပှဲၤဆံလီၤ တုၤလီၤလၢခဲကဲလီၤ တၢ်ဟူးထီၣ် တၢ်ကီတၢ်ခဲအိၣ်ထီၣ်ကဲလီၤဒီး အဝဲန့ၣ်ဘၣ်ဟူးထီၣ်ကဲလီၤ ဘၣ်မၤအါထီၣ်သုး ဘၣ်မၤအါထီၣ်စုကလီၤဒီး ဟူးထီၣ်လၢသီလီၤ အဃိန့ၣ် လူၤပှၤခံချုးဝဲဒံးဘၣ် မ့ၢ်လၢခံကၠီအူန့ၣ် မ့ၢ်တဲကွၢ်တကပၤဟီဒုဒီး လၢ Asia တခီပၤလၢထံကီၢ်ဘိဒီး အဝဲလဲၤလၢတၢ်မဲာ်ညါအါစဲးဖိနီၤ လဲၤအါန့ၢ်စဲး နမ့ၢ်လဲၤထိၣ်သတြီၤလၢမ့ၢ်မုၢ်အမဲရကၤလၢကီၢ်ဖးဒိၣ်သ့ၣ်တဖၣ်ဒီး တနၢၤဝဲတဝၢ်ဘၣ်န့ၣ် နက့ဒီးကဲလဲၣ်ကဲလဲၣ်ဟီဒီး အတၢ်လဲၤထီၣ်ဖးလဲၤထီၣ်ဖးအါန့ၣ်လီၤ. အဝဲန့ၣ်တခါနီၤ ခံကၠီအူအတၢ်ဟူးတၢ်ဂဲၤဒီးအသီန့ၣ်လီၤ. တခဲဘၣ်နီၤ ပှၤ sanction နာ်က့တခဲဘၣ် ပှၤကမၤကဲလဲၣ်တခဲဘၣ် ခံကၠီအူခးတခါလီၤ. မိၣ်သးခးခဲမုၢ်ဆ့ၣ် ခးခဲမုၢ်ဆ့ၣ် မံမံဖုသံနီၣ်အီၣ် coffee မ့ၢ်မိၣ်သးခးခးနီၤ ခးတၢ်ကစၢ်ကျိချံလီၤဒီး အဝဲလီၤတဲာ်ဖဲပှၤပီၣ်ပီၣ်လဲၣ်စ့ၢ်ဝံၤသးတၢ်နီတမံၤဘၣ်နီၤ အသ့ၣ်ညါဝဲ ပှၤတကိၢ်တဂီၤတၢ်နီတမံၤဘၣ်နီၤ ပှၤအါဂၤအါမျိုးလီၤတၢ်န့ၣ်မၤဘၣ်ဘၣ် မိၢ်အဒ့ပၢ်ဂၤဖိထံကီၢ်အဘ့ၣ်အမျိုးနီၤ တနံၤညါအံၤဒုးတၢ်ကစီၣ်အိၣ်ဝဲဒၣ်စှၤထံလီၤဒီး ပဟဲတဲန့ၢ်လိာ်သးအိၣ်ဝဲဒၣ်ပှဲၤပှဲၤန့ၣ်လီၤနီၤ ဒ်လဲၣ်ဒ်လဲၣ်ဒီး ခဲမုၢ်ဆ့ၣ်န့ၣ် ယတၢ်ကစီၣ်အိၣ်ဝဲန့ၣ် တၢ်မၤတချုးလၢတဟါညါအံၤ ဘၣ်ဃးလၢကီၢ်အမဲရကၤ ဘၣ်ဃးဒီးတၢ်လိာ်ဘၢလိာ်ကွီၢ်ဝဲဒၣ် Donald Trump အဂ့ၢ် update တၢ်န့ၣ် more detail အါထီၣ်တစဲးဖိ ယဆိကမိၣ်သးလၢခဲမုၢ်ဆ့ၣ် တၢ်ဆၢကတီၢ်မ့ၢ်အိၣ်ဒီး ယကဟဲတဲမ့ၢ်တဲဘၣ် ယကတဲလီၢ်ခံန့ၣ်လီၤ ဘၣ်မနုၤဃိလဲၣ် ခဲမုၢ်ဆ့ၣ်အီၤဒ်န့ၣ် ပအိၣ်ဝဲဒၣ်ဒီးအဝဲဒၣ် တၢ်ရဲၣ်တၢ်ကျဲၤလၢပကမၤတၢ်ခရံာ်အိၣ်ဖျဲၣ်စိဒီးမုၢ်ဂၤဟါ တုၤလၢပှဲၤန့ၣ်လဲၤသ့ၣ်ညါဘၣ်နီၤ တၢ်လဲၤတၢ်ဒ်စဲးဟီဒီးယံာ်ယံာ်ဒီး snow လီၤတၢ်လီၤ ဒ်လဲၣ်ဒ်လဲၣ်ဂ့ၤဒီး ယကတီၤပာ်ဃာ်လၢခဲမုၢ်ဆ့ၣ်ခဲဆ့ၣ် ပကဟဲတဲန့ၢ်လီၤကဒီးသးန့ၣ်လီၤနီၤ လၢဘၣ်ဃးဒီးတၢ်လိာ်ဘၢလိာ်ကွီၢ် Donald Trump အဂ့ၢ်ဒီး လၢတၢ်ဂုၤတၢ်ဂၤနီၤ ဘၣ်ဃးဒီးကီၢ်အံၣ်စရ့လး ခဲခဲန့ၣ် တ့ထီၣ်ဝဲဒၣ်ကဘီယူၤအသီတခါလၢတလိၣ်ပှၤကညီနီဘၣ် ဝံၤဒီးအတလိၣ်ဝဲဒၣ်သိဘၣ် အကဲဝဲဒၣ် electric ကဘီယူၤနီၤ ပတနၢ်ဟူဘၣ်နီတဘျီဒံးဘၣ်နီၤ ခဲခဲန့ၣ် အံၣ်စရ့လးန့ၣ် ဆိကတၢၢ်လီၤ အဃိန့ၣ် ပကြၢးသ့ၣ်ညါ ပကြၢး share လိာ်သးလီၤနီၤ တၢ်ကစီၣ်ထီၣ်လၢလီၢ်ခံတနံၤ ကဟဲ share ပၠးနီၤ တဟါညါအံၤန့ၣ် ယစံးဘျုးစံးဖှိၣ်ဝဲဒၣ် မိၢ်ပှၢ်သရၣ်သမါကိးဂၤဒဲးလၢဒိကနၣ်တၢ်ကစီၣ် တနံၤဘၣ်တနံၤဒီး သုဟ့ၣ်လီၤသုသး သုဟ့ၣ်လီၤတၢ်ဆၢကတီၢ် အဃိသတးန့ၣ် တၢ်ဘျုးလီၤနီၤ ခီမုၣ်ခီမ့ၢ်န့ၣ် ယကွၢ်လီၤဆီတအိၣ်ဘၣ်ခဲ ဒ့ခွါကပီၤရှံတဲဝဲဒၣ်လၢ Russia ကဘၣ်ဟ့ၣ်က့ၤ ပှၤဟီၣ်ခိၣ်လီၢ်န့ၣ်ဟ့ၣ်ဝဲတကဲဘၣ် Russia ဟ့ၣ်တကဲဘၣ် လၢနဂၤနာ်က့ ယဟီၣ်ခိၣ်လီၢ်ယဟ့ၣ်တကဲဘၣ်အဃိန့ၣ်န့ၣ် မၤသးဒ်လဲၣ်အဃိန့ၣ် တၢ်လၢပမၤသံခဲန့ၣ် အိၣ်လၢပဘၣ်ကနၣ် ကိးမုၢ်နံၤလီၤနီၤ ကိးမုၢ်နံၤလီၤ တၢ်ကစီၣ် update သးန့ၣ်မ့ၢ် မၤဝဲကဲလဲၣ်ဟ့ၣ်က့ၤပှၤဟီၣ်ခိၣ်ဧါ မ့ၢ်အတဟ့ၣ်က့ၤဝဲဘၣ် တၢ်တခါန့ၣ်လီၤ ဘၣ်သးသ့ၣ်ညါနီၤ ကမၤတုၤဖဲလဲၣ်ဖဲလဲၣ် အလီၤစ့ၢ်ဝဲစါယဲနီၤ တၢ်တခါအံၤ အဝဲတၢ်ဒုးတခါအံၤ အဃိန့ၣ် ပကထံၣ်လိာ်သးနီၤ တၢ်ဘျုး